ဂီၤလၢအဂ့ၤလီၤ ဒီပုၢ်ဒီဝဲၢ် မုၢ်ပၢ်ဖးတံၢ်သရၣ်သမါ ဆိဆၢဂ့ၤဆၢဝါလိာ်သးအဂီၢ်နီၤ. ယဲဒုးယအိၣ်လၢတၢ်မဲာ်ညါအသိးန့ၣ် ယတၢ်အိၣ်သး ဒီးလၢဒုၣ်ဒါတၢ်ဟူးတၢ်ဂဲၤသ့ၣ်တဖၣ် ယကတဲတစဲးလီၤ ယတတဲအါဘၣ်နီၤ, ဖဲတၢ်ကတိၤတထီကစၢ် ပမ့ၢ်ကွၢ်ခဲပအိၣ်တၢ်လီၢ်တတီၤဘၣ်တတီၤ တတီၤဘၣ်တတီၤန့ၣ် ဒုၣ်ဒါ ပကဲဘၣ်သးက့ထီၣ်ယဲ ဘၣ်သးက့လိာ်ဆဲးဝဲလီၤနီၤ. တၢ်ဖိသၣ်ဝဲန့ၣ် အဝဲကထီၣ်ဝဲဒ်လဲၣ်ဒ်လဲၣ်န့ၣ် ကျဲၤလီၤသးထီဘိလီၤ. ထီၣ်ဝဲမ့ၢ်န့ၢ်န့ၣ် ပမၤဂ့ၤလီၤက့ၤ အဆဲးကျိးညါသ့ၣ်တဖၣ် အတၢ်ညါသ့ၣ်တဖၣ် ပမၤဂ့ၤလီၤဝဲကကနနဒီး ကထီၣ်လီၤကျိဖးဒိၣ်ဒီး ပမၤဟးဂီၤတၢ်မနုၤလဲၣ်, ပခးလီၤပှီၢ်တၢ်မနုၤလဲၣ်, ပှၤမ့ၢ်အိၣ်လၢအခိၣ်နူာ်ပူၤဘၣ်. အဃိသတးန့ၣ် ထီဘိန့ၣ် ပှၤမ့ၢ်ထိစံးကၠီထိ ပကတဲန့ၣ် စံးကၠီန့ၣ်ထီၣ်အါကံဒၣ်လံ, သုးဘူးလီၤတၢ်လၢကပာ်ထံခိၣ်လီၤဘျၢဒၣ် ပိာ်မၢၤလီၤ ခးလီၤဝဲလၢကျိဖးဒိၣ်ပိာ်မၢၤလီၤ. ဒီးပတဲအီၤနီၤ ထီၣ်ဟဲ မ့ၢ်ထီၣ်န့ၣ် ပလိာ်ဆဲးလၢထီၣ်လီၤ ပကဘၣ်မၤဒ်လဲၣ်န့ၣ် ပကျဲၤဝဲအဝံၤလဲၣ်လံဘၣ်နီၤ, ပကဘၣ်မၤဒ်လဲၣ်အိၣ်လၢပခိၣ်နူာ်ပူၤလီၤ ထီၣ် နံၤယီနၤယီန့ၣ် ပခီၣ်ဖျဲၣ်ပာ်သး, ပကိးမံကိးဂဲၤ, ပခီၣ်ဖျဲၣ်ပာ်သးတၢ်န့ၣ်, မၤသနာ်က့န့ၣ် ဖဲမဟါကဂၤန့ၣ် ပထံၣ်လၢ ပှၤထုးလီၤ စပ့နါ လံာ်တဘ့ၣ်လီၤနီၤ. အဝဲန့ၣ်လၢလံာ်ပူၤဝဲန့ၣ် ပကတဲလၢ ကက့မၤဂၢၢ်မၤကျၢၤက့ၤ NCA နီၤ, ကက့မၤဂၢၢ်ကကျၢၤအံၤလီၤ. တၢ်ဒုးန့ၣ် ကပာ်ပတုာ်ဝဲ ဒီးကက့မၤကတၢၢ်လၢစပွဲခီၣ် ဒီးယဲယကနၣ်ကွၢ်ဖဲန့ၣ်န့ၣ် လွဲလီၤသးဖးဒိၣ်အံၤဘၣ်နီၤ, အဝဲပအိၣ်လၢတၢ်မဲာ်ညါ, ဒုၣ်ဒါထီၣ်ခးဝဲလၢကျိဖးဒိၣ် ဒုၣ်ဒါကထီၣ် ပတၢ်လီၢ်တၢ်ကျဲသ့ၣ်တဖၣ် လၢန့ၣ်န့ၣ် အဝဲပှၤကူၣ်ပှၤနၢ်န့ၣ် ကမၤကတၢၢ်ယဲလၢစပွဲခီၣ် ကမၤပတုာ်တၢ်ဒုး အဃိသတးန့ၣ် ယကွၢ်လွဲအါကံလီၤ. ဒီးပကတဲအီၤနီၤ တၢ်ကရၢကရိတခါ လၢပှၤတတူၢ်လိာ် ပှၤတထောက်ခံ ပှၤတဘၣ်သးန့ၣ် တၢ်ကရၢကရိခါန့ၣ် အိၣ်တဘီၣ်မီၢ်နီၤ. အဃိသတးန့ၣ် တဘီၣ်န့ၣ် နကလဲၤမၤတၢ်မုာ်တၢ်ခုၣ်လၢအီၤ နကလဲၤထိ NCA လၢအီၤကဲလီၤအဆင်ပြေလီၤလီၤဘၣ်နီၤ. တၢ်နမ့ၢ်ကွၢ်န့ၣ် အခဲမ့ၢ်အီၤလဲၣ်လၢအပှၤတမုာ်ကူၣ်ဘိသ့ၣ်တဖၣ်န့ၣ် ပသ့ၣ်ညါဘၣ်ကိးဒံနီၢ်ဂၤဒဲးလီၤ. အပှၤကလုာ်လၢအကစၢ်ဒၣ်ဝဲမၤတုၤဝဲ, တၢ်အဃိသတးန့ၣ် အပှၤကလုာ်သ့ၣ်တဖၣ်န့ၣ် တလဲၤကီၢ်လၢပှၤတထောက်ခံအီၤလၢၤဘၣ်. ပှၤပာ်ဝဲလၢ ပြည်သူ့အကြမ်းဖက် တဘၣ်, ထံဂုၤကီၢ်ဂၤသ့ၣ်တဖၣ်လၢပှၤတထောက်ခံအါဘၣ်. တၢ်အဃိသတးန့ၣ် ကလဲၤမၤ NCA လၢအဝဲမူန့ၣ် ခီပညီအိၣ် လၢညါခါမ့ၢ်ထိ ပထိဂၤ ပကတဲထိဂၤ NCA န့ၣ် တမ့ၢ်ကဲအီၤဘၣ်နီၤ. ဖဲန့ၣ်အခါ အဝဲမူကဲကီၢ်ပယီၤတမုာ်လံ, အခဲန့ၣ်ကဲလီၤလၢ တဘီၣ်မူဘၣ်နီၤ. တၢ်အဃိသတးန့ၣ် လဲၤထိ NCA န့ၣ် ကဲအဆင်ပြေလီၤ. တၢ်အဃိ ပကဲခိၣ်နၢ်တဂၤဂ့ၤတဂၤဂ့ၤဘၣ်နီၤ ပကမၤတၢ်န့ၣ် ပဝဲ သုံးသပ်ဝဲ ဝဲတုၤလီၤဆဲး တၢ်မဲာ်ညါတၢ်အိၣ်သး တၢ်ခၢၣ်သးတၢ်အိၣ်သး တၢ်လီၢ်ခံတၢ်အိၣ်သး မ့ၢ်ဘၣ်ဂီၢ်ခဲလၢာ်ခဲဆ့မး မ့ၢ်ဘၣ်ဆုံးဖြတ် မ့ၢ်ဘၣ်ထုးလီၤလံာ်န့ၣ် ထုးလီၤဘၣ်နီၤ. အဃိသတးန့ၣ် ပှၤတဘူၣ်ကူၣ်လီၤသးဘၣ်နီၤ. ဖဲတၢ်မဲာ်ညါန့ၣ် တဂၢၢ်တကျၢၤပှၤဘုံဘါဘုံဘါ ပယီၤခးလီၤကျိဖးဒိၣ် သုးမုၢ်သံၣ်ဘိခးလီၤထီၣ် ထီၣ်တုၤနတၢ်လီၢ် ထီၣ်မၤဝဲမ့ၢ် တၢ်မုာ်တၢ်ခုၣ်ဘၣ်လၢတၢ်လီၢ်ခံ နကလဲၤထုးလီၤလံာ်ခီပညီဒိၣ်ဘၣ်နီၤ. အဃိသတး ပမ့ၢ်မၤတၢ်တခါတခါန့ၣ် တၢ်မဲာ်ညါတၢ်လီၢ်ခံတၢ်ခၢၣ်သး မ့ၢ်ဂၢၢ်ခဲလၢာ်ခဲဆ့မး မ့ၢ်ထုးလီၤန့ၣ်ထုးလီၤ. အဃိသတးန့ၣ် ပကမၤတၢ်တခါတခါန့ၣ် ဘၣ်ကွၢ်တၢ်အိၣ်သးခဲလၢာ်ခဲဆ့ဘၣ်နီၤ. လၢပပှၤသုးမုၢ်သံၣ်ဘိအဂီၢ် လၢပဖိလံၤအဂီၢ်ခဲလၢာ်ခဲဆ့ဘၣ်နီၤ. ဘၣ်ကွၢ် မ့ၢ်လီၤတံၢ်လီၤဆဲးမး မ့ၢ်ဘၣ်ထုးလီၤလီၤထုးလီၤဘၣ်နီၤ. အခဲယကွၢ်လၢလံာ်တဘ့ၣ်န့ၣ် အတၢ်အိၣ်သး အတၢ်လိၣ်ဆဲးလၢဒုၣ်ဒါအတၢ်အိၣ်သးန့ၣ် သ့ၣ်ညါတဲလီၤ. ဒုၣ်ဒါန့ၣ် မ့ၢ်ကွၢ်န့ၣ် အဝဲမၤတၢ်မုာ်တၢ်ခုၣ်တၢ်လီၢ်ခံအီၤန့ၣ် တၢ်ဖီလာ်အီၤန့ၣ် ထိဝဲမးမးနီၤ. ကမၤဒ်လဲၣ် ကမၤဒ်လဲၣ်, အဝဲမူန့ၣ် မၤဒ်န့ၣ်မးမးလီၤနီၤ. တၢ်အဃိသတးန့ၣ် ဝဲစးဘၣ်တုၤခိၣ်နူာ်ဘၣ်လၢပခိၣ်နူာ်, ပှၤတဲဝဲတဲန့ၣ် တဘၣ်အုၣ်နၤပခိၣ်ဘၣ်နီၤ. တၢ်အဃိသတးန့ၣ် တၢ်အဃိသတးမၤသး လွဲလီၤတၢ်အဃိသတး ပှၤယတဲလီၤနီၤ, တမ့ၢ်တဲ ဟးဂီၤလီၤတၢ်ဘၣ်. မ်ပမ့ၢ်ကမၤတၢ်န့ၣ် တၢ်ခၢၣ်သး တၢ်လီၢ်ခံ တၢ်မဲာ်ညါ မ့ၢ်ခုၣ်မ့ၢ်မုာ်ခဲလၢာ်ခဲဆ့မး ပမ့ၢ်ဘၣ်ဆုံးဖြတ် ပကဆုံးဖြတ်ဘၣ်နီၤ. အဃိသတး ပမ့ၢ်မၤတၢ်တခါတခါန့ၣ် ဘၣ်ဆိကမိၣ်လီၤတံၢ်လီၤဆဲး တၢ်ကတိၤတၢ်အါတစှၤပူၤဒုန့ၣ် မ့ၢ်ကမၣ်ဒီး ဃုသးစူၤလိာ်သးလီၤဘၣ်နီၤ. အဝဲပအိၣ်လၢတၢ်မဲာ်ညါထီဘိအဃိသတးန့ၣ် ပထံၣ်ဘၣ်သးလၢဒုၣ်ဒါ သုးမုၢ်သံၣ်ဘိတၢ်အိၣ်သးထီဘိလီၤ ခးလီၤဝဲလၢကျိဖးဒိၣ်မုၢ်နုာ်အဃိသတးန့ၣ် လၢပကွၢ်တၢ်ခါလဲၤလီၤတၢ်အဃိသတးန့ၣ် ပတဲဘၣ်လီၤဘၣ်နီၤ.